อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ชอบบรรยากาศ มาพี่ชน แม่ วันนี้ปาร์ตี้กันให้สุดๆ กันไปเลย จัดไป ไม่เมาไม่กลับ หรอ พ่อกลับบ้านได้แล้ว เดี๋ยวพรุ่งนี้ก็ต้องไปส่งลูกไปโรงเรียนแต่เช้าอีก จะดื่มอะไรนักหนาเนี่ย เออนา ตื่นไหวอยู่แล้ว จะอะไรกันนักกันหนา ขอสนุกกับเพื่อนหน่อยดิ เหนื่อยมาทั้งวันแค่นี้นะ พี่ ไป ร้านอื่นต่อ ไปก็ไป พี่ ทำไมรถคันนี้มันขับช้าจังเลยอะ แซงไปเลย แซงไปเลยพี่ แซงไป ไฟแดงก็ผ่าไปเลยพี่ ตรงเนี้ย มันไม่มีกล้อง ไม่โดนจับ ชัวร์ เอาวะ ไปก็ไป เฮ้ยพี่ ระวังรถ ระวังรถ เฮ้ย บนท้องถนน การตัดสินใจพลาดเพียงครั้งเดียวอาจหมายถึงความสูญเสีย อย่าให้ความสนุกเพียงชั่วครู่กลายเป็นความเศร้าชั่วชีวิต ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်ဆူအီၣ်မၢအီၣ်လၢဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘိးဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွၢ်ကွဲးဒၣ်လၢ สนใจโฆษณา နအီၣ်ကၠါစံးကွၢ် สวท เชียงใหม่ เบอร์โทรศัพท์ 053 276 068 မ့တမ့ၢ်ဘၣ် 092 246 8579 စ့ထီဘိလီၤ. ဖဲအံၤ ဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်စၢ်မုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူၢ်မုာ်စၢ်မုာ်စ့ၢ်ကီးနီၤ. လဲၤလဲၤ လဲၤလဲၤ ဒီးအိၣ်မုာ်ဆိးပၢၤဒီပုၢ်ဝဲၢ် မုၢ်ဂၤဖါတံၢ်ဖုဖံ ဂိၢ်မီၣ်စ့ၢ်ကီး ပှၤဒိကနၣ်တၢ်ဖိ ပကွၢ်ဒီးတၢ်ဖိ ပပှၤကလုာ်ပှၤကညီကိးဂၤ မုၢ်ဟါလီၤခီတၢ်ဆၢကတီၢ် 6 နၣ်ရံၣ် လဲၤတုၤလၢ 7 နၣ်ရံၣ် ဟဲကနၣ်ဒီးတၢ်ဆီၣ်တၢ်ဆဲဖဲလၢဝံထယုကလုၢ်လီၢ် ကီၢ်ကၠီၣ်တဲၣ် ဝ့ၢ်ကံၢ်မဲ တတီၤညါအံၤနီၤ สวท เชียงใหม่ ယၤ ดีเจ เสมอ ကၠီစၢ်ပံး เสมอ เฉลิมศิริวงศ์ชัย ဟဲတိၢ်ကီးဒီပုၢ်ဝဲၢ် စံၣ်စိၤဒိ အိၣ်ဒီးတၢ် စူၢ်မုာ်စးမုာ် တၢ်ဆၢဂံၢ်ဆၢဆၢ တၢ်ကစီၣ် လုၢ်ဖိထါဖိ တၢ်လၢကဲဘျုးကဲဖှိၣ် လဲၤတုၤလၢ ဒီပုၢ်ဝဲၢ် ပှၤဒိကနၣ်တၢ်ဖိအဂီၢ် ခဲန့ၣ် ကနၣ်ဝံထယုစ့တဘျုးလၢအတီၤ ဒ်သိးလၢ AM 1476 ကံလိဟၢၣ်နီၤ ဝံထယုလၢခံလၢပျၢၤအိၣ်ဝဲဒၣ်လၢဝ့ၢ်ကံၢ်မဲ တတီၤညါအံၤနီၤ ဒီးလၢ พระอาจารย์นิคม ကွၢ်ဆၢဝဲဒၣ်တတီၤ လၢမုၢ်စ့ၣ်ခံ ဒူသဝီလၢ อำเภอกัลยาณิวัฒนา ကနၣ်ဒီးလၢ FM 103.50 เมกะเฮิรตซ์ စ့နီၤ ဃီဃီဒီးလၢ ဖးဘၣ်ခိၣ် ဖးဘၣ်ခိၣ်လၢ อำเภอลี้ ဝ့ၢ်လำพูน FM 104.25 เมกะเฮิรตซ์ နီၤ ကနၣ်ဒီးစ့ ကပျဲၢ်ဂုၤနၤတၢ်စဲကွံာ်မူခီၣ် ဘၣ်ဃးဃုာ်လၢ ထံလူလီၤစုၣ် အတဲဝဲဒၣ်ဒ်န့ၣ် ထံလူလီၤစုၣ်လၢၢ်ထီၣ်ဖီ ကဲလုၢ်ကဲထါ ဟဲက့ၤအုၣ်ဂ့ၤဝဲဒၣ်လၢတၢ်ဆၢဂံၢ်ဆၢဆၢ မၤဒီးတၢ်ဒ့တၢ်အူ ကနၣ်ဒီး အခီပညီအိၣ် ဘၣ်ဆၣ် တၢ်လၢကကတဲသ့ၣ်ညါဂုၤနၤတၢ်တနံၤညါအံၤ ဘၣ်ဃးဃုာ်ဒ်လၢ တၢ်မၤအၢအသးအဂ့ၢ် မ့ၢ်ဝဲဒၣ် တၢ်မၤအၢအသးတခါန့ၣ် မူခိၣ်စူၤဖးဒိၣ်ကန့ၣ်နီၤ အကိးဝဲဒၣ်လၢ พายุคาจิกิ အကိးဝဲဒၣ်မံၤဒ်နီၤ พายุคาจิกิ ဟဲတုၤလၢ ကီၢ်ကၠီၣ်တဲၣ် ဟဲတုၤလၢစိကီၢ် လီၤဆီဒၣ်ဝဲလၢ ပှၤလၢအိၣ်လၢဝ့ၢ်ဆူထးခီပၤတပၤ ပကိးလၢ ภาคเหนือ တဘျုးလၢဝ့ၢ်ညါ တိကိး တိကိးနးကတၢၢ်န့ၣ်မ့ၢ်ဝဲဒၣ် ဒ်သိးလၢဝ့ၢ်မဲၢ်ဟိစီ ဒီးလၢဝ့ၢ်ကံၢ်မဲ လၢ อำเภอ မုၢ်စ့ၣ်ပူၤ ဝ့ၢ်ကံၢ်မဲန့ၣ်လၢ อำเภอ မုၢ်စ့ၣ်ပူၤန့ၣ် ဒူသဝီ ပှၤစံၣ်ပှၤဃီလၢပကိးဝဲဒၣ် ပၣ်အူ ပၣ်အူန့ၣ် အအိၣ်လၢ ตำบลแม่สึก อำเภอ မုၢ်စ့ၣ်ပူၤ အကဲကျဲမုၢ်ကျဲဘိတဘိလၢ ယမ့ၢ်က့ၤလၢယစံၣ် ပကိးလၢဃိာ်ဘုခံ ကၠီၣ်တဲၣ်အကွီၢ်ကိးဝဲဒၣ် หมู่บ้านห้วยหมากลาง ตำบลห้วยโป่ง อำเภอเมือง แม่ฮ่องสอน အန့ၣ်န့ၣ် ယမ့ၢ်က့ၤန့ၣ် ယက့ၤကျဲမုၢ်တဘိဃီဒီး ပကိးလၢပၣ်အူန့ၣ်လီၤ. ပၣ်က့ ပၣ်အူ အကဲဒီပုၢ်ဝဲၢ်ခဲၣ်မိၢ်အစံၣ် ကဲဒီပုၢ်ဝဲၢ်ခဲၣ်အစံၣ် မုၢ်နၤခီတၢ်ဆၢကတီၢ်လၢ မုၢ်ဟါဆါခီလၢ วันที่ 26 လဲၤတုၤလၢ วันที่ 27 မုၢ်နၤခီ တခါန့ၣ်မုၢ်ကဆဲးတခီ တၢ်ဘၣ်လၢ 3 နၣ်ရံၣ်ဘျဲၣ် 4 နၣ်ရံၣ် 5 နၣ်ရံၣ်တမီၢ်န့ၣ် ဂီၤခီန့ၣ် ထံဒိၣ်ကွါ ထံမူခိၣ်ကၠူစံး မူခိၣ်ကၠူဒိၣ်န့ၣ် ထံဒိၣ်ကွါဘၣ်ခီ ပှၤစံၣ်ပှၤဃီလၢ ပၣ်အူန့ၣ်ဒုး တၢ်ဟးဂူာ်ဟးဂီၤဝဲဒၣ် ရၤကျၢ်ဒၢခိၣ်န့ၣ်ဖျၢၣ်ဒီဆံနီၤ, ခးမုၢ်ခးဃံလၢာ်ဆွဲနီၤ, မီတီတုၤမီတီကး တဘျုးလၢ်ဆိညါ, ပှၤစံၣ်ဖိဃီဖိတၢ်စူၢ်လီၤတၢ်ဖျါလီၤ, လံနဲ လီၤစၢ်ဟးဂီၤဒိၣ်ကတၢၢ် ပှၤစံကၠိၣ်အိၣ်ဒီးက့ၤ, ပှၤလီၤမၢ်အိၣ်ဒီးက့ၤ, လၢပၣ်အူန့ၣ်, လၢအတိကိးဝဲဒၣ်ခဲနံၣ်န့ၣ် ခဲလၢာ်ခဲဆ့န့ၣ် လဲၤလၢလွံၢ်ဂၤလံဂၤလီၤဂာ်လွံၢ်ဂၤ, လၢကကွၢ်မုၢ်ဆါန့ၣ် ဘၣ်ဆၣ်ခဲနံၣ်တၢ်ကစီၣ်ယတန့ၢ်ကွၢ်ဒံးဘၣ်. မုၢ်ဆါခီလီၤဂာ်တိကိးဝဲဒၣ်လၢ အကၠိၣ် အစံကၠိၣ်ဒ်သိးလၢ ကဖံးဟီၣ်ခိၣ် ဟဲဒီးထံဒီးနိအတၢ် ကွၢ်ဒၢကွၢ်လီၢ်အတၢ်န့ၣ် လၢအထံၣ်ဝဲဒၣ်အကၠိၣ်န့ၣ် ထံၣ်ဝဲဒၣ်န့ၣ် လီၤဂာ်လွံၢ်ဂၤ, ကတိၤမ့ၢ်တန့ၢ် အမ့ၢ်တဘၣ်ဝံသးစူၤမ့ၢ်ဝဲဒၣ် တၢ်ကစီၣ်ကဟဲပၢၢ်ထီၣ်လၢအစီလံဧါ တိတဘၣ်က့ၤဘၣ်. ဃီဃီဒီးလီၤမူလီၤမၢ်န့ၣ်အိၣ်ဒံး ပှၤလၢဖံးတၢ်မၤတၢ်ဒ်သိးလၢပှၤဒိၣ်ပှၤပှၢ်နီၤ ป้องกันและบรรเทาสาธารณภัยမ့ၢ်ဂ့ၤ, လၢပှၤလၢကဲပှၤပၢဝ့ၢ် ဖဲလၢအိၣ်လၢဝ့ၢ်ပူၤမ့ၢ်ဂ့ၤ, ပှၤကဲလၢ นายก อบจ. မ့ၢ်ဂ့ၤ, ပှၤကဲခိၣ်နၢ်ကိးဖု လဲၤလီၤဝဲဒၣ် မၢလၢ ပှၤကဲကူလံၤကူကၠီၣ်တၢ်လဲၤတုၤကျါနီၤ, လဲၤတုၤလၢပၣ်အူ ဒ်သိးလၢဘၣ်လဲၤကွၢ် တၢ်ဟးဂူာ်ဟးဂီၤ ဆံးအါဆံးစှၤ ဘၣ်ဃုကျဲတိစၢၤမၤစၢၤဂ့ၤလၢအချ့ကတၢၢ်. အန့ၣ်တတီန့ၣ် မ့ၢ်ဝဲဒၣ်လၢတၢ်လီၢ်တၢ်ကျဲလၢ โทรศัพท์ အချုးန့ၣ်အိၣ်မး, ပှၤစူးအမၢအ internet မၢအ โทรศัพท์ တိဒိၣ်တိကၠိလီၤစါအတၢ်ဒီးခိၣ်နၢ် တိဒိၣ်တိကၠိလီၤစါဒီးပှၤမၤတၢ်ဖိ ပှၤစံၣ်ဖိဃီဖိ ပှၤဖိပှၤလံၤ တိဒိၣ်တိကၠိလီၤစါစ့နီၤ. တၢ်မၤစၢၤအတၢ်အိၣ်ထီၣ်ဝဲဒၣ်လဲၤလၢကတီၢ်ကတီၢ် တနံၤညါအံၤ ဝ့ၢ်ကံၢ်မဲကီၢ်အိၣ်ဖှိၣ်လီၤစါ ပှၤကဲပှၤပၢဝ့ၢ် ဖဲလၢဝ့ၢ်ကံၢ်မဲကီၢ်အိၣ်ဖှိၣ်လီၤစါက ဃုကျဲ ဒ်သိးလၢတိစၢၤမၤစၢၤဂ့ၤ ကွၢ်ဆၢဂ့ၤပှၤသ့ၣ်တဖၣ်န့ၣ်အခံ အိၣ်ဝဲဒၣ်ရးလၢတၢ်ဟးဂူာ်ဟးဂီၤ ဒၢခိၣ်န့ၣ်ဖျၢၣ်ဒီကစၢ်နီၤ လၢဟးဂူာ်ဟးဂီၤန့ၣ် တမ့ၢ်လၢဟးဂီၤလၢာ်ဆွ့ဧါ, ဟးဂီၤလၢာ်ဆွ့ခါန့ၣ် ကအိၣ်ဝဲဒၣ်အဖျၢၣ် 10 ဘျဲၣ်န့ၣ် တမ့ၢ်လၢတၢ်ဒီကွဲဘၣ်. ဘၣ်ဆၣ်ဒ်သိးပတဲကနၤ ပန့ၢ်ကွၢ်တၢ်ကစီၣ် န့ၢ်သ့ၣ်ညါတၢ်ကစီၣ်လၢ ပၣ်အူ อำเภอ မုၢ်စ့ၣ်ပူၤ အတၢ်မၤကီးစးဒ်လဲၣ်တကးလဲၣ် ပသ့ၣ်ညါနီၤ ပန့ၢ်ကွၢ်ပန့ၢ်ထံၣ်မး ပကွၢ်ဒီးလၢ Facebook အပူၤ ကွၢ်ဒီးလၢ TV အပူၤန့ၣ် ဘၣ်ဆၣ်အအိၣ်ဒီးတတီၤလၢတၢ်လီၢ်တၢ်ကျဲ ဒ်သိးလၢဝ့ၢ်မဲၢ်ဟိစီပၤဒီး ဒ်သိးလၢကစံးဒၣ်ဝဲလီၤ ကအိၣ်ဖျဲၣ်လၢညါဖဲန့ၣ် ပကိးလၢဃိာ်ဘုခံ ပှၤကညီပကိးဒၣ်ဃိာ်ဘုခံ မ့မ့ၢ်လၢကၠီၣ်တဲၣ်ကွၢ်ကိးဒၣ်လၢ หมู่บ้านห้วยหมากกลาง หมู่ที่ 4 ตำบลห้วยโป่ง อำเภอเมือง ဝ့ၢ်မဲၢ်ဟိစီ အန့ၣ်တတီၤန့ၣ် တၢ်နးကတၢၢ်န့ၣ်မ့ၢ်ဝဲဒၣ်လၢ တၢ်လူၢ်တၢ်ကြီလၢပှၤခိၣ်ပှၤကျါ တၢ်လူၢ်ဖးဒိၣ်လီၤစုယၤန့ၣ် လီၤစုဒီးဟဲဒီးထံဒီးနိအတၢ် လီၤကွၢ်ဘၣ်လၢစံာ်လၢဃီန့ၣ်ညါ ပှၤလၢအိၣ်ဘူးထံနၢ်ထံကျိထံနံၤထံအတၢ် အဒၢအိၣ်ဘူးလၢထံနၢ်ထံကျိန့ၣ် လဲၤလၢကၠီနီၤ ယွၤလဲၤယွၤက့ၤ ယွၤလဲၤယွၤက့ၤန့ၣ် ဒၢလီၤမၢ်ဝဲဒၣ်န့ၣ် ဘူးလၢကတုၤ 12 ဖျၢၣ် ဒၢအခီပညီလၢထံဒိၣ်ကွၢ်ဒီးလီၤမၢ်လၢဆွဲန့ၣ် လဲၤလၢယဲၢ်ဖျၢၣ်ဃုဖျၢၣ် တအိၣ်လၢနီတစဲးလၢနီၤ လဲၤလၢယဲၢ်ဖျၢၣ်ဃုဖျၢၣ် ဃီဃီန့ၣ် အဝဲဒီး အအိၣ်ဘျဲၣ်က့ၤဒိၣ်ဒိၣ်ဆံးဆံးအမူန့ၣ် ယွၤလဲၤယွၤက့ၤန့ၣ် အိၣ်ဒီးယဲၢ်ဖျၢၣ်ဃုဖျၢၣ်ဖးဖှိၣ် ယွၤလဲၤယွၤက့ၤန့ၣ် ခဲလၢာ်ခဲဆ့ဒၢဟးဂူာ်ဟးဂီၤန့ၣ် တၢ်ဘၣ်လၢဒၢခိၣ် 12 ဖျၢၣ် 12 ဖျၢၣ်န့ၣ်ဒီး တၢ်ဂ့ၢ်တၢ်ကျိၤဒ်သိးတန့ၢ် တိကိးနၢခဲနီခီ မုၢ်နၤခီဟ့ကလ့ မုၢ်ဘူးလၢကဆဲးတဆဲး တၢ်တကပီၤဒံးဘၣ်နီၤ တၢ်ခံးဒံးယၤန့ၣ် နၢ်ဟူလၢ ဒ်သိး ကဖါတံၢ် ကဖါတံၢ်အတိဒိၣ်တိကၠိ ကမိၢ်ကပၢ် ကမိၢ်ကပၢ်န့ၣ် အဘၣ်န့ၣ်အတီလၢ အသးကလဲၤလၢမီၢ် လဲၤလီၤလၢမီၢ်ဒီးလဲၤမံ တၢ်တနၤန့ၣ် လဲၤမံလၢ အဖိခွါဒၢလၢဝ့ၢ်မဲၢ်ဟိစီလၢဝ့ၢ်ပူၤန့ၣ် လဲၤမံလၢန့ၣ်လံ မ့ၢ်ဂီၤခီဒီး ဒ်သိးလၢသးကလဲၤအိၣ်မီၢ်ကန့ၣ် လဲၤခံဂၤလၢာ် လဲၤသၢဂၤလၢာ်ဒီးအဖိခွါန့ၣ် အဖိခွါလၢကဝဲၢ်ကၠီန့ၣ် မုၢ်နၤခီမုၢ်ဘူးလၢကဆဲးတၢ်ဘၣ်လၢ 4 နၣ်ရံၣ်အဘျဲၣ်န့ၣ် ဖါတံၢ်အိၣ်လၢစံာ်နီၤ ဖါတံၢ်အိၣ်လၢစံာ် ဒီး โทรศัพท์ တိဒိၣ်တိကၠိလၢကမိၢ်ကပၢ် တဲဝဲဒၣ်ဧၢ အိၣ်တဘူၣ်လၢၤဘၣ် ပှၤစံၣ်ဖိဃီဖိကိးလူၤကိးဖှါ တၢ်စဲးတၢ် ပအၢၣ်လီၤယၤလၢတၢ်လူၢ်တၢ်ကြီ တၢ်လဲၤတသ့ၣ်ညါဘၣ် ကွၢ်တဖျါဘၣ် တၢ်ခံးတၢ်နၤတသ့ၣ်ညါဘၣ်ဆၣ်ဒီး စဲဒိၣ် စဲဒုး ကွၢ်ဟီၣ်ခိၣ်လီၤပှီၢ်န့ၣ် အိၣ်တဘူၣ်ကိးလူၤကိးဖှါဒီးစံာ်ညါန့ၣ် ဟီၣ်အမူဟီၣ် စံာ်အမူစံာ် ထီလၢကစၢၢ်ခိၣ်န့ၣ် ဆီၣ်ထီၣ်ဒါမံန့ၣ် ဂၤဆိဂၤဆိဒါမံဘၣ်ဂၤတၢ်တိၢ်ဒီး ကနၤကၠိတၢ်ခံစုန့ၣ်စံၣ်ဒီး ပူၤ လၢအကစၢ်တၢ်အိၣ်မူအသးန့ၣ် ပူၤဖျဲးဝဲဒၣ်လၢကဖးတံၢ် မုၢ်ဂၤဖးတံၢ်န့ၣ် တဘျုးလၢ်ဂၤတၢ်အိၣ်မူဒီးစံၣ်ပူၤ ဘၣ်ဆၣ် လီၤစၢ်ဟးဂီၤလၢ ပစးပှၤနံၣ် 80 ဘျဲၣ် အကဲ ပဖံးဒၣ်ဝဲလီၤ ဖီၣ်မုၢ်နီၤ ဖီၣ်မုၢ် ဖံးဒၣ်ဝဲတမ့ၢ်လၢပှၤဂုၤပှၤဂၤတၢ်အိၣ်တစံၣ်ဃီ မုၢ်ဂၤဖးတံၢ်လၢဆွ့မး ဒီဘူးလီၤစၢ်တပီကၠီၤစူၤရါလဲၣ်လဲၣ်ဘၣ် ပစးပှၤစံၣ်တစဲးမုၢ်နၤခီဒီး အဖိအလံၤတိကမၤစၢၤတချုးတၢ်ထံဟဲ ပကိးလၢဟီၣ်ခိၣ် လၢကဖံးဟီၣ်ခိၣ်တၢ်ဟဲချ့ဟဲဆဲးဒိၣ်တဂၤတဂၤ ဖုစံပှီၢ်စံတဂၤဂၤလၢဘၣ်စံၣ်ယၤန့ၣ်ဂၤ ယဆိကမိၣ်ကမ့ၢ်ဒ်န့ၣ်လီၤ. ဘၣ်ဆၣ်လၢ အကမၤစးဒ်လဲၣ်ဒ်လဲၣ်အံၤခါ ပတစံၣ်ညါက့ဘၣ် မ့ၢ်ကလၢပနၢ်ဟူလၢ ဆိကမိၣ်တဲကယၤလၢ ဖးတံၢ်လၢအိၣ်လၢစံၣ် ထိရစးတဲဒၣ်ဟူ အိၣ်တဘူၣ်ဘၣ် စးဝဲစးစံၣ်လံ စံၣ်ထီၣ်လၢကစၢၢ်ခိၣ်ဒီးမုၢ်ဂၤဒီးဖးတံၢ် စံၣ်ထီၣ်လၢတၢ်လူၢ်ခိၣ်န့ၣ် ထိရစးအချုးအိၣ်ဒံးအီၤ ဖဲလၢတၢ်ဆၢကတီၢ်ဖဲန့ၣ် ထိရစးအချုးဒံး တိဒိၣ်တိကၠိလီၤစးတစိၢ်ဖိဒီး ကၠါလီၤစးတချုးကတၢၢ်ဂ့ၤဒံး ထိရစးလီၤဖံး အန့ၣ်ဘျီန့ၣ် တစံၣ်ညါတၢ်နီတမံၤလၢၤဘၣ် မ့ၢ်ကမၤစးဒ်လဲၣ်ဒ်လဲၣ်တစံၣ်ညါလၢၤဘၣ် ဒီး ဘၣ်ခီက့ၤတၢ်ဒ်န့ၣ်နီၤ ခီခီခီ အလီၢ်ဂီၤခီ ဂီၤခီလၢ 6 နၣ်ရံၣ်အဘျဲၣ် ဆိကမိၣ် အိၣ်လၢဝ့ၢ်မဲၢ်ဟိစီ ထိရစးပခီယၤ တဲဝဲဒၣ် ဖိခွါ လၢစံၣ်န့ၣ် နဖးတံၢ်တဲဝဲဒၣ် တၢ်ခးလီၤစုလီၤပှီၢ်လဲၣ်တစံၣ်ညါဘၣ် တိဒိၣ်တိကၠိတစ့လၢနီၣ်ဂၤဘၣ်အံၤ ဒီးထိရစးပချုးတအိၣ် ယထိရစးပဂ့ၤလၢကဝဲၢ်နီၣ် ဒီးထိရစးတစ့ တကဲဘု ထိရစးလၢပီၣ်လူၤအီၤဒီးတကဲဘု တဂၤတဂၤတစ့နီၣ်ဂၤလၢန့ၣ် တၢ်တခါဒီးမ့ၢ် အကမၤကီစးစးဒ်လဲၣ်ကလဲၣ်နီၤ အန့ၣ်ဘျီဒီးပခီကနၣ်ဂ့ၤလၢတၢ်ကစီၣ် အလီၢ်ဘၣ် လၢခံခီ ပှၤလၢမုၢ်ဆါခီ ဂီၤခီနီၤ ဂီၤလီၤခီဒီး ပှၤကူပှၤကညီလီၤမၢ်အိၣ်ဒီးက့ၤဒီး လီၤမၢ် ဒီးလဲၤဃု ဟးဃုဒီး ဃုလဲၤဃုက့ၤ တိကီၢ် ဒ်သိးလၢဘၣ်ထံးဘၣ်ဒိ ပစးပှၢ်ဘၣ်ထံးဘၣ်ဒိ အစုကၢ် စုကၢ်တိကမၤစၢၤဝဲဒၣ်ချုး ဘၣ်ဆၣ်လီၤမၢ်ဒ်တဂၤ တဂၤဃီလၢယတဲဖံစးပှၢ်ဂၤန့ၣ် အနံၣ် 80 ဘျဲၣ်န့ၣ် ဃုလဲၤဃုက့ၤလၢတၢ်ဆၢကတီၢ် မုၢ်ဘူးလၢကထူၣ်ဂၤ လဲၤထံၣ်ဂၤ ဒီးလီၤစးဟးဂီၤ အစံၣ်တပူၤဘၣ် ခီဖျိလၢ စံကၠိၣ် စံကၠိၣ်ဒီး လီၤစးဟးဂီၤဒိၣ်မး မ့မ့ၢ်လၢတၢ်လီၢ်တၢ်ကျဲခါဒီး ပှၤထဲးတၢ်ဂီၤ ပှၤဒိတၢ်ဂီၤအတၢ် ရၤက့ၤအီၤ ပှၤစီၤခဲန့ၣ်ဘျီ ပှၤဆူအီၤမုၢ်အီၤထိရစးမး ထဲးတၢ်ဂီၤဒိတၢ်ဂီၤ ကွၢ်လဲၤကွၢ်က့ၤလၢ တၢ်လူၢ်ဖးဒိၣ်လၢစံၣ်ဖီခိၣ်တပၤကဲ ထံခီၣ်ထံး ထံခီၣ်ထံးတခါန့ၣ် တၢ်လူၢ်ဖးဒိၣ်ဖဲန့ၣ်မး ထံန့ၣ်ထံကျိဖိဆံးကငဲတဒိၣ်ဘၣ် လၢအပူၤဃံးန့ၣ် ဘၣ်ဆၣ် တၢ်ဂ့ၢ်န့ၣ် အကဘၣ်ဃးလၢ မူခိၣ်စူၤဒိၣ် မူခိၣ်စူၤအါတလၢ လီၤဆီဒၣ်ဝဲလၢ ပစးပှၢ် တဘျုးလၢ်ဂၤလၢအိၣ်လၢစံၣ်လၢဃီန့ၣ် တဲဝဲဒၣ် ဟီၣ်ခိၣ်ဟူးမဟါတဘျီဒီး တၢ်လူၢ်တၢ်ကြီအတၢ်တဲထီၣ်ဝဲဒၣ်တဘျုးလၢ်တီၤန့ၣ် အမၤစးဒ်န့ၣ်နီၤ မ့မ့ၢ်လၢပှၤကထဲးကတီၤကဟုကညးစ့ၢ်ဒိၣ်တၢ်ပှၢ် ပှၤကဟုကညးဂ့ၤကတၢၢ် ဃီၣ်ဘုခံလဲၤထီၣ်ကွၢ် တၢ်လီၢ်တၢ်ကျဲဒုး စ့ၢ်ဒိၣ်တၢ်ပှၢ်ထိၣ်ဖိစူၣ်ဖိကီၢ်စဲပှီၤပှီၤ ထံနၢ်ထံကျိလၢလၢပှဲၤပှဲၤ ဘၣ်ဆၣ် အကဘၣ်ဃးတၢ်အါမံၤအါကၢ် ဒ်သိးပတဲဂ့ၤနၤ ဟီၣ်ခိၣ်ဟူးဝံၤ တၢ်လူၢ်တၢ်ကြီတဲာ်ဖး အတဲာ်ဖးဆါထီၣ်လံ ကန့ၣ် မူခိၣ်စူၤဒီးဘျီထံလဲၤနုာ်လၢ ထံလဲၤနုာ်မူခိၣ်စူၤစံာ်မး ဘၣ်တံၢ်လီၤစါခံနံၤသၢနံၤ စူၤဒိၣ်န့ၣ်ဘၣ် ထံစှုၤနုာ်စှုၤနုာ်လၢဟီၣ်ခိၣ်ပူၤဝံၤ ဒ်သိးလၢအဖှဲးမး ကဖံးဟီၣ်ခိၣ်အတၢ်ဖှဲးဒီးလီၤစှုးကန့ၣ်လီၤ. ဒီးလီၤဝဲဒၣ်ချ့ဒိၣ်မး လီၤဝဲဒၣ်ဆူၣ်ဒိၣ်မး တုၤညီလၢ ပှၤဘၣ်ထံးဘၣ်ဒိ ဒီးပှၤစံကၠိၣ်အိၣ်ထီၣ်ဝဲဒၣ် ဒီးခိၣ်ခဲလၢာ်ခဲဆ့န့ၣ် 12 ဖျၢၣ် လၢဟးဂူာ်ဟးဂီၤန့ၣ် လီၤမၢ်ဆွံတိၢ်လၢ နလဲၤကွၢ်အိၣ်ဂ့ၤထဲတၢ်လီၢ်ဘၣ်အၢဘၣ်စ့န့ၣ် တၢ်ဘၣ်လၢစဲးဖျၢၣ်ဃုဖျၢၣ်တမီၢ်န့ၣ် လီၤစးကညီ လီၤစးကညီမုၢ်နီၢ်လီၤ. အအံၤခါလၢဝ့ၢ်မဲၢ်ဟိစီနီၤ ဒီးလီၤဆီဒၣ်ဝဲလၢ ယၤတဂၤနီၤ ယၤတဂၤဒီး ယမၤတၢ်လၢ ဝံထံယုအပူၤတတီၤညါအံၤ န့ၣ်တိဒိၣ်တိကၠိလီၤစါဒီးပခိၣ်ပနၢ်က့ၤ န့ၣ်တိဒိၣ်တိကၠိလီၤစါဒီးတၢ်ခိၣ်တၢ်နၢ် ဒ်သိးလၢ ကစံၣ်ကဃီတိကီၢ်တၢ်ဂ့ၢ်ဒ်န့ၣ် ယဒၢကလီၤနာ်က့န့ၣ် တိကီၢ် အဘၣ်ထံးဘၣ်ဒိက့ၤ ဒ်အတဘၣ်ရၤဘၣ် ဘၣ်ဆၣ်ဘၣ်ထံးဘၣ်ဒိ တိဒိၣ်တိကၠိလီၤစါဝံၤဒီး တဲလီၤစါလၢ ကဃုစ့ၢ်ကီးတၢ်မၤစၢၤ ပှၤကိးဝဲဒၣ်လၢ รับบริจาค ဒ်န့ၣ်အဃိန့ၣ် ခဲန့ၣ်ဒီး လၢပှၤတဲတၢ်လၢကၠီၣ်တဲာ်အကွီၢ် လၢယိၤကွီၢ်မ့ၢ်ဂ့ၤ လၢကီၤလၤကျိာ်မ့ၢ်ဂ့ၤ ဒီး ကဘိးဘၣ်ဝဲဒၣ်, ကဘိးဘၣ်ဒ်သိးလၢ မ့ၢ်လၢပှၤကူပှၤကညီလၢကနၣ်ဝံထယုကလုၢ်လီၤ ဝ့ၢ်ကံၢ်မဲတတီၤညါအံၤနီၤ လၢအိၣ်လၢဝ့ၢ်ကံၢ်မဲ ဟဲဆီၣ်တၢ်ဃၢတၢ်ဃီၤ တၢ်လၢ ကိးမံၤလီၤ တၢ်လၢပကဘၣ်ဆူအီၤမၢအီၤလၢပတၢ်အိၣ်မူ မ့ၢ်ဝဲဒၣ် ပှၤလၢအစံးသ့ၣ်တဖၣ်န့ၣ် အစံးထဲကစၢ်မး, စံးထဲကစၢ်တၢ်ဘံၣ်ဒၢစ့ဒၢ တၢ် ဘၣ်ဂၤဆီၣ် โทรศัพท์ โทรศัพท์ အိၣ်ဘူးလၢအဂီၤထံးဒီးဆီၣ်ဝဲဒၣ်ချုး, ဘၣ်ဂၤဧၢ တၢ်မုၢ်နၤခီဟ့ကလ့ၤစံး ဆီၣ်တၢ်တချုးနီတမံၤလၢၤဘၣ်. လဲၤက့ၤထဲ အကစၢ်တဂၤ ဖျိးခံဆဲးကါအိၣ်ဝဲဒၣ်တခါ အစီဝဲဒၣ်န့ၣ် က့ၤကွၢ်ဂ့ၤဒၢခိၣ်ဒၢဃၢၤဒၢတၢ်လီၢ်တၢ်ကျဲဒီး ထံဒိၣ်ကွၢ်လၢာ်ဆွဲမး, ကဖံးဟီၣ်ခိၣ်ကွၢ်လၢာ်ဆွဲ, မ့ၢ်ဘုဖီဧါ မ့ၢ်ကွၢ်လၢာ်ဆွဲန့ၣ် တၢ်အီၣ်တၢ်အီနၤတအိၣ်နီတမံၤလၢၤဘၣ်. ကျိၣ်စ့မ့ၢ်အိၣ်လၢဒၢပူၤတၢ်ဃၢတၢ်ဃီၤ မ့ၢ်ထူဧါ မ့ၢ်တၢ်ဂီၤဖိဧါ တၢ်လၢလုၢ်ဒိၣ်ပှ့ၤဒိၣ်လၢ အဖုအဖံဟ့ၣ်လီၤလၢ ဟဲပၢၢ်လၢအချံအစၢၤ တၢ်ဒိၣ်ကွၢ်ဒ်သိးန့ၣ်ဘျီန့ၣ် လီၤမၢ်လၢာ်ဆွဲ အခီပညီလၢအိၣ်ဂ့ၤထဲကစၢ်, အန့ၣ်န့ၣ်လီၤစှၤကညီဒိၣ်မး, တိဒိၣ်တိကၠိလီၤစှၤဒီးခိၣ်နၢ်လၢ ဝံထယုကလုၢ်လီၤဒီး တဲဝဲဒၣ်ကဃူလီၤစှၤလၢ TV ပာ်ဃူက့ၤ, လၢ TV ပာ်န့ၣ် မၤတၢ်လၢ TV တပၤန့ၣ် ကဃူကဘိးဘၣ်စ့ၢ်ကီးမ့ၢ်လၢ ပှၤလၢအိၣ်လၢဝ့ၢ်ကံၢ်မဲ ဒ်သိးလၢ မ့ၢ်ညီနုၢ်လၢက ဟဲဟ့ၣ်လီၤတၢ်ဃၢတၢ်ဃီၤ ဖျိးခံဆဲးကါတၢ်အီၣ်တၢ်အီအတၢ်ဒီး ကခီအိၣ်တူၢ်လီၤခီဆၢ, လၢယၤကခီအိၣ်တူၢ်လီၤခီဆၢ ပှၤစမှံလၢ ကဟဲတိစၢၤမၤစၢၤတၢ်, ထဲန့ၣ်တကဲအီၤဒံးဘၣ်, န့ၣ်တိဒိၣ်တိကၠိလီၤစှၤလၢ พระอาจารย์ประหลัดสุชาติ พระอาจารย์ประหลัดสุชาติ အိၣ်လၢမုၢ်စ့ၣ်ခံ, အကတိဒိၣ်တိကၠိလီၤစှၤဒီး พระอาจารย์นิคม က့ၤ တဲဝဲဒၣ် ဃိာ်ဘုခံန့ၣ် တမ့ၢ်လၢပှၤဂုၤပှၤဂၤ တမ့ၢ်လၢပှၤအိၣ်ကၠီစုလီၤစှၤဘၣ်. တၢ်လဲၤတၢ်က့ၤ ဟးအိၣ်လီၤစှၤ ဟးမၤဘူၣ်မၤဘါစ့ၢ်ကီးတၢ်န့ၣ် ထီဘိ သ့ၣ်ညါလီၤတ့ၢ်လီၤစှၤဒီးမုၢ်စ့ၣ်ခံ ဒူသဝီမုၢ်စ့ၣ်ခံန့ၣ်, ဒ်န့ၣ်အဃိန့ၣ် ဒီပုၢ်ဝဲၢ်အိၣ်လၢ မုၢ်စ့ၣ်ခံနီၤ, ဒီပုၢ်ဝဲၢ်လၢအိၣ်လၢမုၢ်စ့ၣ်ခံ ပပှၤကလုာ်ပှၤကညီတကးဃီလီၤ. တဂၤလၢညီနုၢ် အံၤခါလၢညီနုၢ်နီၤ, တမ့ၢ်လၢ ပှၤဃ့န့ၢ်ဆူၣ်နၤတၢ်တမ့ၢ်ဘၣ်. တဂၤလၢညီနုၢ် ဒ်သိးလၢကတိစၢၤမၤစၢၤ မ့ၢ်ဘုဘ့ၣ်ဟုစါမၤမးညၣ်ဒၢအတၢ်, တၢ်အီၣ်တၢ်အီကစံၣ်ကပၤအတၢ်ဒီး စ့ခဲလၢာ် လဲၤဖးဖှိၣ်စ့ၢ်ကီးတၢ်ဃၢတၢ်ဃီၤဖဲလၢ တၢ်လီၢ်တၢ်ကျဲ วัดห้วยบง ကၠီပူၤလၢ အကိးဝဲဒၣ်ဝၣ်စုခိၣ်ခံလၢကၠီပူၤန့ၣ် พระอาจารย์ประหลัดสุชาติ ယတိဒိၣ်တိကၠိလီၤစှၤ တဲဝဲဒၣ် စးကထူဖှိၣ်ရိဖှိၣ်ဖးဖှိၣ်ဖဲန့ၣ် ဖးဖှိၣ်ဖဲန့ၣ် ဃီဃီန့ၣ်ဘျီန့ၣ် ကဃုဒီးမုၢ်နံၤမုၢ်သီလၢညီနုၢ်ဖဲလဲၣ်နံၤလီၤလၢ ကလဲၤလၢဃိာ်ဘုခံဒီးကွဲးလီၤစှၤလဲၤ ယဲယဂၤဒီးကအိၣ်လၢကံၢ်မဲဒီး ယကထဲးကတီၤဖးလၢ တၢ်ဃၢတၢ်ဃီၤလၢအိၣ်ဝဲဒၣ်လၢဝ့ၢ်ကံၢ်မဲတပၤ အံၤခါန့ၣ် တၢ်ခဲလၢာ်ခဲဆ့လၢအိးထီၣ်ဝဲဒၣ် ဘၣ်ဃးဃုာ်လၢဃိာ်ဘုခံအဂ့ၢ် လၢထံဒိၣ်ကွၢ်တၢ်အဂ့ၢ် ကဖံးဟီၣ်ခိၣ်ဒိၣ်ကွၢ်တၢ်အလီၤပျံၤနီၤ, လီၤပျံၤ လီၤပျံၤကတၢၢ် ဒ်သိးလၢတန့ၢ်ထံၣ်ဘၣ်နီတခီနီတခီဘၣ် တၢ်စ့တဖၣ်အံၤ မ့မ့ၢ်လၢဝ့ၢ် ဒ်သိးလၢပှၤအိၣ်လၢတၢ်ဘိ အကိးဒၣ်လၢဖးဘီၣ်မ့ၢ်ဂ့ၤ အိၣ်လၢဝ့ၢ်မဲၢ်ဟိစီ အါပူၤအတီၤထံနၢ်ထံကျိန့ၣ် အါပူၤအတီၤထံဒိၣ်ကွၢ်က့ၤ ကျဲမုၢ်ကျဲဘိခိၣ်အတၢ်န့ၣ်ဒုးလၢ စီၤမုၢ်စီၤထဲး တၢ်လဲၤတၢ်က့ၤအတၢ်တညီနုၢ်ဘၣ်, တညီနုၢ်ဘၣ်ခဲန့ၣ် မ့ၢ်ကဒီး လဲၤကယီကယီအတၢ် ခိးကနၣ်တၢ်ကစီၣ်ဒ်သိးလၢ ဝ့ၢ်မဲၢ်ဟိစီပျၢ်ဖျါလီၤဝဲဒၣ် တၢ်လဲၤတၢ်က့ၤကျဲမုၢ်ကျဲဘိတၢ်မၤသးဒ်လဲၣ်တကးလဲၣ်န့ၣ် လဲၤဃုကနၣ်တၢ်ကစီၣ်အတၢ်စ့ လၢ ဝံထယုကလုၢ်လီၢ်လၢဝ့ၢ်မဲၢ်ဟိစီတၢ်စ့က့ၤ လၢ ประชาสัมพันธ์จังหวัด အတၢ်စ့က့ၤ လၢပဒိၣ်ပပှၢ်တၢ် နၢ်ဟူခိၣ်ခံကဒါက့ၤဒီး တမ့ၢ်ထဲဃိာ်ဘုခံဒီး လၢတၢ်ဖးလ့ဒီး တၢ်ဖးလ့ဒီးတိကိးဝဲဒၣ်ဒ်န့ၣ်က့ၤ မ့ၢ်ကဒီးတၢ် ကးကီတကဲး တပှဲၤ တမီၢ်စီဃိာ်ဘုခံဘၣ်. ဒ်န့ၣ်အဃိန့ၣ်ဒီး ဒီပုၢ်ဝဲၢ်အိၣ်လၢဝ့ၢ်ကံၢ်မဲနီၤ မ့ၢ်ညီနုၢ် လီၤဘၣ်ဒ်သိးလၢလိၣ်ဘၣ်ဟဲတိစၢၤမၤစၢၤ မုၢ်ဂၢ်ဖါတံၢ်ဖုဖံလၢကစံၣ်တပၤဒီး ဟဲလၢဝံထယုကလုၢ်လီၢ်တတီၤညါအံၤစ့လီၤ. အအိၣ်ဝဲဒၣ်ဖဲလၢ ကျဲမုၢ်ခိၣ် ဘူးလီၤစးလၢ ถนนช้างคลาน အအိၣ်လၢပၤလၢ โรงพยาบาลแม่และเด็ก အရိဘၣ်တံၢ်လီၤစးလီၤ. အတၢ်ရိန့ၣ်ဘၣ်တံၢ်လီၤစးလၢ โรงพยาบาลแม่และเด็ก န့ၣ်နီၤ. အကွဲးလီၤဝဲဒၣ်လၢ สำนักงานประชาสัมพันธ์ที่ 3 လၢနမ့ၢ်ကွၢ်လၢ TV ဒီး ကမ့ၢ်အအိၣ်ဝဲဒၣ်ဘူးလီၤစးဒီး NBT တတီၤဃီ NBT န့ၣ် မ့ၢ်ကပတၢ်ပာ်အိၣ်လၢဝံထယုမး NBT ကကဲလၢ TV ကဟဲဘိးဘၣ်ဂုာ် ဒီပုၢ်ဝဲၢ်မုၢ်ဂၢ်ဖါတံၢ်ဒ်အံၤ ကွၢ်က့ၤဒီးလၢတၢ်ကစီၣ်တမ့ၢ်ထဲအိၣ်ပှဲၤန့ၣ်ဒီး ပှၤလၢဖံးတၢ်မၤတၢ် ဒ်သိးလၢ กรมอุตุนิยมวิทยา မ့ၢ်ဂ့ၤ, ป้องกันและบรรเทาสาธารณภัย မ့ၢ်ဂ့ၤ, ป้องกันและบรรเทาสาธารณภัย ပျၢ်ဖျါလီၤတၢ်ကစီၣ် မူခိၣ်စူၤန့ၣ် တအိၣ်ကတီၢ်ပှဲၤန့ၣ်ဒီး ဒ်သိးဝ့ၢ်လၢကဘၣ်ပလီၢ်စ့ၢ်န့ၣ် အိၣ်ဒံးအီၤ ဝ့ၢ်လီၤဆီဒၣ်ဝဲလၢဝ့ၢ်မဲၢ်ဟိစီဘၣ်န့ၣ်, ဝ့ၢ်မဲၢ်ဟိစီဘၣ်န့ၣ်, မ့မ့ၢ်လၢပှၤစံၣ်ဖိဃီဖိလၢဃိာ်ဘုခံဒ်သိးလၢ အဒၢးအိၣ်လၢတၢ်လီၤဆီအူန့ၣ်ဒီး အဒၢးအိၣ်လၢတၢ်လီၤဆီအူန့ၣ်နီၤ, ပှၤမၢလၢ ပှၤလၢကဲခိၣ်နၢ်လၢစံၣ်လၢဃီမၢလၢ ဆီတလဲတၢ်လီၢ်အိၣ်လီၢ်ဆိလံ, ဘၣ်လဲၤအိၣ်ဂ့ၤတၢ်လီၢ်တၢ်ကျဲလၢတၢ်လူၢ်ခိၣ်လၢကၠီပူၤန့ၣ်, ဘၣ်လဲၤအိၣ်လၢန့ၣ်, လဲၤအိၣ်လၢကၠီပူၤပြီ, မ့ၢ်ဝဲဒၣ်မူခိၣ်စူၤဒံး, မူခိၣ်တစီၤထီၣ်ဒံးဘၣ်, ဘၣ်တသ့ၣ်ညါဘၣ် မ့ၢ်ကလီၤဒီးလၢအစီတဘျီ တလီၤဘၣ် မူခိၣ်စူၤရၣ်ဒံးမး, ပှၤစံၣ်ဖိဃီဖိလၢဃိာ်ဘုခံဒီး ကထဲးကတီၤဖးစါ ဒ်သိးလၢ ဆီတလဲတၢ်အိၣ်မူအတၢ်လၢာ်ဆွဲလံ, ခဲန့ၣ် တက့ၤမံလၢ တၢ်လီၤပၢၤလၢစံၣ် ဒ်သိးလၢတၢ်လီၤဆီခိၣ်န့ၣ် တမံနီတဂၤဘၣ်, လဲၤမံလၢကၠီပူၤအတၢ်, ဘၣ်ဆၣ်ပှၤလၢအဒၢးအိၣ်ဒံး, ပှၤလၢအဒၢးအိၣ်ဒံးအလီၢ်အိၣ်ဒံးအမူန့ၣ်ဒီး ထံမ့ၢ်ဃ့ ထံမ့ၢ်စၢ်လီၤဒီး အန့ၣ်အမူန့ၣ် လီၤစးကညီၤ လီၤစးကညီၤစၢ်ဒံးမး, က့ၤကွၢ်ဂ့ၤအကစၢ်ဒၢးကစၢ်လီၢ် က့ၤမၤကဆှဲကဆှီ က့ၤခွဲးစူးခွဲးစ့ၣ်, ဒ်သိးလၢကက့ၤအိၣ်ဂ့ၤလၢ ဒ်သိးလၢအလီၢ် ဒီးလီၤစးကညီၤစၢ်ဒံး, ဘၣ်ဆၣ် ပှၤလၢအဒၢးတအိၣ်လၢအမူန့ၣ်ကၤ ဒၢးတအိၣ်လၢအဆိကမိၣ်ဒီးကွၢ် ပကဃၢက့ၤခွဲးစူးခွဲးစ့ၣ် ဒၢးအဝဲက့ၤကွၢ်ဧၢ, တၢ်တအိၣ်လၢနီတမံၤလၢၤဘၣ်, လီၤမံလီၤဂဲၤတအိၣ်လၢၤဘၣ်, နဆိကမိၣ်ဒီးကွၢ် မ့မ့ၢ်လၢ မုၢ်ဂၤဖါတံၢ် နမ့ၢ်တိကိးတၢ်ဂ့ၢ်ဒ်သိးန့ၣ် နဆိကမိၣ်ဒီးကွၢ် နစူၢ်နစးကမၤစးဒ်လဲၣ်, လီၤစးကညီၤတမီၢ်လဲၣ်, ဒ်န့ၣ်အဃိန့ၣ်ဒီး တၢ်ဂၤလၢမ့ၢ်ညီနုၢ် ဒ်သိးလၢကတိစၢၤမၤစၢၤလီၤစးဒီးစ့, ဒီပုၢ်ဝဲၢ်လၢမုၢ်စ့ၣ်ခံယဆိကမိၣ် ကနၣ်วิทยุန့ၣ်ရၣ်က့ၤ, ကနၣ်วิทยุလၢพระอาจารย์นิคม ကွၢ်ထွဲဝဲဒၣ်တတီၤန့ၣ် ဘၣ်စံးဘျုးလၢพระอาจารย์นิคมက့ၤ လၢထုန့ၣ်ပကလုၢ် မၤစီၣ်မၤစဲထီၣ်ဝဲဒၣ် ဖံန့ၣ် ကိးမုၢ်ဆ့ၣ်ဂီၤဟါ, ကဟုကညးအဂ့ၤပှၤကညီအလုၢ်အလၢ် ကဟုကညးအဂ့ၤလၢပှၤကညီ အကလုၢ်ကထါလၢတၢ်လီၢ်တၢ်ကျဲလၢအလိၣ်ဒိၣ် အကအိၣ်ဃုာ်ဆိဃုာ်ဒီးဒီပုၢ်ဝဲၢ် ပပှၤကလုာ်ပှၤကညီလဲၤဝဲဒၣ်ဖျူကၠိဖျူကၠိကန့ၣ်, ဘၣ်ဟ့ၣ်ဂံၢ်ဟ့ၣ်ဘါလီၤစးနီၤ, ဟ့ၣ်ဂံၢ်ဟ့ၣ်ဘါလီၤစး, ဒီး တပူၤဂ့ၤတတီၤဂ့ၤ တၢ်ဂ့ၢ်တၢ်ကျိၤအိၣ်ထီၣ်ဒ်သိးခဲလၢာ်ခဲဆ့န့ၣ် ပဒိၣ်ပပှၢ်တကွၢ်ထွဲဝဲဒၣ်ဘၣ်, တကွၢ်ထွဲလဲၣ် ဝံသးစူၤ, ပဒိၣ်ပပှၢ်တကွၢ်ကဖးဝဲဒၣ်ဘၣ်, တကွၢ်ကဖးဝဲဒၣ်ဘၣ် ဒီပုၢ်ဝဲၢ် တမ့ၢ်လၢတကွၢ်ထွဲဘၣ်, တၢ်တိစၢၤမၤစၢၤအတၢ် ဒ်သိးလၢပဒိၣ်ပပှၢ်န့ၣ် အကလဲၤ, ဘၣ်ဆၣ် ဒ်သိးလၢဒူသဝီဃိးဘုခံန့ၣ် မ့ၢ်ဝဲဒၣ်လၢ ไฟฟ้าဒီးလီၤဖံးမး ไฟฟ้าလီၤဖံး โทรศัพท์ အချုးဒီးတအိၣ် ပှၤတိဒိၣ်တိကၠိ ပှၤประสานงาน မ့ၢ်တဲညီညီန့ၣ် ပှၤတိဒိၣ်တိကၠိလီၤစးဒီးတၢ်ခိၣ်တၢ်နၢ်တၢ်ကီနီၤ အကီကတုၤတမ့ၢ်တၢ်ညီညီဘၣ်, ကဆှၢဃီတၢ်ကစီၣ် ကဆှၢဃီတၢ်ဂီၤ ဘၣ်ဒီထီၣ်မီၢ်တီၢ်တုၤလဲၤလီၤတၢ်လူၢ်ခိၣ်န့ၣ် ဘၣ်ဒီထီၣ်မီၢ်တီၢ်တုၤတၢ်ဘၣ်လၢ ကွၢ်လဲၤဒ်သိးပနၢ်ကျဲန့ၣ် ဘၣ်လဲၤစံကျါ ပဟးဒ်သိးလၢဟးလၢပှၢ်ခိၣ်ပှၢ်ကျါဆူအမုၢ်အကျဲမုၢ်ကျဲဘိကန့ၣ်လီၤ. မ့ၣ်အူမ့ၢ်တလီၤဖံးန့ၣ် โทรศัพท์ အချုးနတၢ်အိၣ်မး အံၤခါဒီးလီၤဖံးလၢဆွဲကန့ၣ်နီၤ လီၤမ့ၣ်အူအထူၣ်အတၢ်ကျဲမုၢ်ကျဲဘိစီၤမုၢ်စီၤထဲ ထီဃီန့ၣ်ဘျီန့ၣ်ဒီး ပကိးလၢ တၢ်တိဒိၣ်တိကၠိလီၤစးနတၢ် တညီနုၢ်ဘၣ်, တညီနုၢ်ဘၣ်ဒီး ပဒိၣ်ပပှၢ်နတၢ် လဲၤနုာ်လၢစံာ်လၢဃီနတၢ်ကီက့ၤ ကျဲမုၢ်ကျဲဘိစီၤမုၢ်စီၤထဲ မၤဂီၤစးဒ်လဲၣ်တကးလဲၣ် ဘၣ်တသ့ၣ်ညါဘၣ်ဆၣ် ပှၤလၢကဲ นายก อบต. မ့ၢ်ဂ့ၤ ပှၤလၢ အိၣ်ဘူးဒ်သိးလၢပှၤစံၣ်ဖိဃီဖိ รองนายก อบต. နတၢ်ဒီး ကွၢ်ထွဲပှၤစံၣ်ဖိဃီဖိအခံနတၢ်ဂ့ၤကတၢၢ်, ဂ့ၤကတၢၢ်, ဒီး ဟ့ၣ်ဂံၢ်ဟ့ၣ်ဘါလီၤစးနီၤ ပပှၤကလုာ်ပှၤကညီ လဲၤက့ၤဒီးလၢတၢ်စူၢ်မုာ်စးမုာ် တၢ်စူၢ်ဖှံစးညီ ကနၣ်ဒီးတၢ်စဝံးဒီး ဒ်သိးလၢ ဘၣ်ဃးဃုာ်လၢ ဘၣ်ယိၣ်ကၠီ, တဲဝဲဒၣ်ဘၣ်ယိၣ်ကၠီ ကနၣ်ဒီးကွၢ်နီၤ. ဘၣ်ယိၣ်လၢနသးအုးကၠီလီၤ, ကၠီမၤလီၤနၤ, သးအုးကၠီဂီၤတဂ့ၤ, ဆှိလီၤနခိၣ်, က့ၤမၤဒၣ်နသး, ဘူးထီၣ်လၢမုၢ်ကဟါ, ပကန့ၢ်ထံလီၤဆါ နမ့ၢ်ထံကၠီနံၤထီၣ်ကမှံ, ကၠီနံၤဆၢနၤ ကိးဒီးလၢတၢ်သးဖှံ နီၢ်ဘၣ်လၢညါ နီၢ်ဘၣ်လၢပၢဆံးဒံး နီၢ်ဘၣ်သုပပှၤသံ ခံဂၤတမ့ၢ်တၢ်ဝံၤ မ့ၢ်ထံၣ်လီၤသးသူခုသးခု မ့ၢ်နီၢ်ဘၣ်လၢ ပှၤဒိးန့ၢ်သးတမုာ် စ့လၢကလဲၤ ကက့ၤဖီၣ်လီၤပစု မ့ၢ်ဆိကမိၣ်ထံၣ်န့ၢ်ဒုး ဂ့ၤပက့ၤအိၣ်လၢပျၢၤ. ဘၣ်ယိၣ်လၢနသးအုးကၠီလီၤ, ကၠီမၤလီၤနၤ သးအုးကၠီဂီၤတဂ့ၤ, ဆိလီၤနခိၣ် က့ၤမၤဒါနတၢ်, ဘူးထီၣ်လၢမုၢ်ကဟါ, ပကန့ၢ်ထံၣ်လိာ်သး နမ့ၢ်ထံၣ်ကၠီနံၤထီၣ်ကမှံ, ကၠီနံၤဆၢနၤ ကိးဒီးလၢတၢ်သးဖှံ, နီၢ်ဘၣ်လၢညါ, နီၢ်ဘၣ်လၢပၢဆံးဒံး, နီၢ်ဘၣ်သုပပှၤသံ, ခံဂၤတမ့ၢ်တၢ်ဝံၤ မ့ၢ်ထံၣ်လိာ်သးသူခုသးခု, မ့ၢ်နီၢ်ဘၣ်လၢ ပှၤဒိးန့ၢ်သးတမုာ်, စ့လၢကလဲၤ ကက့ၤဖီၣ်လီၤပစု, မ့ၢ်ဆိကမိၣ်ထံၣ်န့ၢ်ဒုး, ဂ့ၤပက့ၤအိၣ်လၢပျၢၤ. လဲၤဟးဘၣ်ယဲတဘျီ, ဖဲလၢထံမဲာ်ကနၤ, ဝၤခံသၢခီလူနီၢ်ဂီၤခံ, မ်ထါမုၣ်ဖိလီၤအဲၣ်, ဒ်သိးကီၢ်ဆၢခံ အိ ကလုာ်မုၢ်သ့ၣ်, တယုၢ်ဘၣ်နၤဖဲ အိ ယံၤဒီးနၤ, ကနံၤဟဲဘူၣ်ဆိလါစဲ ဆိကမိၣ်လၢနကီၢ်ကၠိယၤ, ပှၤဘၣ်ကွၢ်ဃုယဲၢ်နၤ, ပှၤကုမၤကန့ၢ်ထံၣ်ဘၣ်ယဲၢ်နၤ, ကွၢ်ကၠိတၢ်ဆိကမိၣ်မး ထံၣ်ထဲဆိလါစဲ အိ ကလုာ်မုၢ်သ့ၣ်, တယုၢ်ဘၣ်နၤဖဲ အိ ယံၤဒီးနၤ. ကွၢ်ဆိက့ၤတၢ် ထံဆိကစၢၢ်ဖျါယံၤ လီၤဖးဒုး ဖးညိယဲၢ်နၤလၢနၤ မုၢ်ကအိၣ်ဝဲတနံၤ ကန့ၢ်ထံလိာ်သး အိ ကလုၢ်မုၢ်သ့ၣ်ဧၢ, လၢယဘၣ်နၤဖဲကိးယံၤဒီးနၤ. เวอร์ชันไทย แจ่มแห่งแดนฟ้าสน ฉันได้เยือนมาครั้งหนึ่ง คิดถึงหัวใจคนหนึ่ง ห้วยหุบเขาน้ำลำธารใสสะอาด ต้นตึงต้นสนตระหง่าน สลับกันแทรกซ้อน โอ้ ทุ่งมะริงเจ้าเอ๋ย ดอมดงพฤกษา ตามพนาบรรพตกล้ำทาน แรงลมโบกโบยใบสน เสียงอู้เหมือนเธอเรียกหา ชะงนแงนมองหาเธอ ดวงกมลครึ้มเปรมปรีดิ์ได้โอภา เหมือนฟ้าตื่นขึ้นมาลาย ไปกับสายลมพา โอ้ ทุ่งมะริงเจ้าเอ๋ย ดอมดงพฤกษา ตามพนาบรรพตกล้ำทาน ยามเย็นอิดโอยโรยแรง เหลียวหลังนั่งลงพักกาย เมื่อมองเห็นดอยลับตา จิตทวินรู้ไหมใจฉันเรียกเธอ สักวันคงได้พบเจอ อยู่เจดีย์บนดอย โอ้ ทุ่งมะริงเจ้าเอ๋ย ดอมดงพฤกษา ตามพนาบรรพตกล้ำทาน ดอมดงพฤกษา ตามพนาบรรพตกล้ำทาน ကတၢၢ်လံနီၤ တၢ်သးဝံၣ်လၢမုၢ်ဆ့ၣ်ခံအတၢ်ဃံလၤ မူခိၣ်ဒီပုၢ်ဝဲၢ်လၢ ပၣ်ခူၣ် အိၣ်လၢ တၢ်လဲၣ် တၢ်လူၢ်ဖးဒိၣ်ချၢဃီ ဆၢကဆှၢတၢ်သးဝံၣ်မုၢ်ဆ့ၣ်ခံတၢ်ဃံလၤ လဲၤတုၤလၢဖါတံၢ်တုၤလုၢ်အဂီၢ်က့ၤ တဲဝဲဒၣ်ဒ်န့ၣ် ကကွၢ်တၢ်ဆၢကတီၢ်လဲၤဖးချ့ညါ အိၣ်ဂ့ၤ တၢ်ဘၣ်လၢ 17 18 နၣ်ရံၣ် ယကထဲးကတီၤဖးလၢထါဒီး လၢဖါတံၢ်ယိာ်ဘှ့ၣ် အအုၣ်လုၢ်မၤထါ ပကနၣ်စ့ၢ်ကီးလဲၤတၢ်တုၤတၢ်ဆၢကတီၢ်လၢ တဟါညါအံၤ ကကတဲတၢ်ပှဲၤအံၤလီၤ. မ်နကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤ တိကီၢ်လီၤဒီးသးလၢဂီၤ တၢ်ဘျုးနီၤ. ဟဲလီၤလၢဃိာ်ခံ, ကျီၢ်ကျဲၤဟဲလီၤလၢဃိာ်ခံ, အကံၢ်အစုလွဲၢ်တမံၤ, အကံၢ်အဂီၤလွဲၢ်တမံၤ, ကံၢ်ဆဲးထီၣ်ခိၣ်ကျၢၢ်ခံ, တၢ်ကအီၣ်ပှၤမ့ၢ်အအံၤ နယီၤနယီၤလ့လ့ ခ့ယုၢ်ခ့ယုၢ်ဟဲလီၤလၢ လီၤလၢဃိာ်ခံ လီၤလၢဃိာ်ခံ ခ့ယုၢ်ဟဲလီၤလၢဃိာ်ခံ, ကျီၢ်ကျဲၤဟဲလီၤလၢဃိာ်ခံ နယီနယီလ့လ့ အကံအကံအစူလွဲစူလွဲ တမံၤတ့နၤဖိ အကံအစူလွဲတမံၤ အကံအဂီၢ်လွဲတမံၤ ကံဆဲးကံဆဲးထီ အခိၣ်အခိၣ်ကျၢၤခ့ အခိၣ်ကျၢၤခ့ ကံဆဲးထီ အခိၣ်ကျၢၤခ့ တၢ်ကအီၣ်ပှၤမ့ၢ်အအံၤ ခံယံာ်ဂဲလၢလူစံၣ်အိၣ်ခံ အံၤကျိၤကျဲဂဲလၢလူစံၣ်အိၣ်ခံ အကံအသါလွဲၢ်လမ့ၢ် အကံအဂီၢ်လွဲၢ်လမ့ၢ် အကံအသါန့ၣ်အဂီၢ် ထမအၣ်ဃုာ်မ့ၢ်အယိာ်ယဲ ခံယုၢ်ခံယုၢ်ဂ့ၤ လၢလူလၢလူစံၣ်အိၣ်ခံ လၢလူစံၣ်အိၣ်ခံ ခံယုၢ်ဂ့ၤလၢလူစံၣ်အိၣ်ခံ ကျိၤကျဲဂ့ၤလၢလူကိၢ်ခံ အကံအကံအသးလွဲသးလွဲလၢမ့ၢ် သးလွဲလၢမ့ၢ် အကံအသးလွဲလၢမ့ၢ် အကံအဂီၢ်လွဲလၢမ့ၢ် အကံအကံအသးနံၤ သးနံၤအဂီၢ် သးနံၤအဂီၢ် အကံအသးနံၤအဂီၢ် ထမအၣ်ဃုာ်မ့ၢ်အယိာ် မ့ၢ်ဒိၣ်အဆူကဲတဂ့ၤ, ဖးဒိၣ်အဆူကဲတဂ့ၤ, မ့ၢ်ဒိၣ်တမံၤသံမံမ့ၢ်, ဖးဒိၣ်တမံၤသံမံမ့ၢ်, ဆူကဲမ့ၢ်လၢဖံးလ့ၤ, ဖံးလ့ၤကမံၤသံမံမ့ၢ် နယီနယီလ့လ့ မ့ၢ်ဒိၣ်မ့ၢ်ဒိၣ်အဆူကဲလၢကဲတဂ့ၤ တနၢ်ပူၤ မ့ၢ်ဒိၣ်အဆူကဲတဂ့ၤ, ဖးဒိၣ်အဆူကဲတဂ့ၤ. မ့ၢ်ဒိၣ်မ့ၢ်ဒိၣ်တမံၤသံ မံၤသံမံၤမ့ၢ် မံၤသံမံၤမ့ၢ် မ့ၢ်ဒိၣ်တမံၤသံမံၤမ့ၢ်, ဖးဒိၣ်တမံၤသံမံၤမ့ၢ်. ဆူကဲ ဆူကဲ မ့ၢ်လၢအါ လၢအဖံးလ့ၤ လၢအဖံးလ့ၤ. ဆူကဲမ့ၢ်လၢအဖံးလ့ၤ, ဖံးလ့ၤကမံၤသံမံၤမ့ၢ်. နယီနယီလ့လ့. မ့ၢ်ဒိၣ်အဆ ဆိးခ့လၢဂ့ၤ, ဖဲဒူအဆိးခ့လၢဂ့ၤ, မံၤဒူလၢမဲသဲးမဲမံၤ, ဖဲဒူလၢမဲသဲးမဲမံၤ, ဆိးခ့မံၤလၢဖူပံ, ဖူပံမ့ၢ်မဲသဲးမဲမံၤဒီး မံၤဒူ မံၤဒူဧၢ, ဆိးခ့ ဆိးခ့လၢဂ့ၤ, ဆိးခ့လၢဂ့ၤ. မံၤဒူဧၢ, ဆိးခ့လၢဂ့ၤ, ဖဲဒူဧၢ, ဆိးခ့လၢဂ့ၤ. မံၤဒူ မံၤဒူလၢမဲသဲး မဲသဲးမဲမံၤ, မဲသဲးမဲမံၤ. မံၤဒူလၢမဲသဲးမဲမံၤ, ဖဲဒူလၢမဲသဲးမဲမံၤ. ဆိးခ့ ဆိးခ့မံၤ လူၤအါ လူၤအါဖူပံ, လူၤအါဖူပံ. ဆိးခ့မံၤ လူၤအါဖူပံ, ဖူပံမ့ၢ်မဲသဲးမဲမံၤ. ပှၤအူတူလၢမုၢ်တြီၢ်ပူၤ, ပှၤအူကွဲၤလၢမုၢ်တြီၢ်ပူၤ, ပှၤအူတူဆူတလဲၤလူၤ, ပှၤအူကွဲၤဆူတလဲၤလူၤ, အိၣ်ခီဆူၣ်လၢတိာ်ပျဲၢ်ပူၤ, ထးကွၢ်နၢ်ပူၤလၢစ့ၣ်နူၤ. တယီၤနယီၤလ့လ့ ပှၤအူ ပှၤအူတူလၢမုၢ် လၢမုၢ်တြီၢ်ပူၤတ့ၢ်နၤဖိ ပှၤအူတူလၢမုၢ်တြီၢ်ပူၤ, ပှၤအူကွဲၤလၢမုၢ်တြီၢ်ပူၤ. ပှၤအူ ပှၤအူတူဆူတ ဆူတလဲၤလူၤ ဆူတလဲၤလူၤ. ပှၤအူတူဆူတလဲၤလူၤ, ပှၤအူကွဲၤဆူတလဲၤလူၤ. အိၣ်ခိး အိၣ်ခိးဆူလၢတိၢ် လၢတိၢ်ပျဲၢ်ပူၤ လၢတိၢ်ပျဲၢ်ပူၤ. အိၣ်ခိးဆူလၢတိၢ်ပျဲၢ်ပူၤ, ထးကွၢ်နၢ်ပူၤလၢစ့ၣ်နူၤ. ဖျိအူတူလၢမုၢ်တြီၢ်ဖး, ဖျိအူခွံလၢမုၢ်တြီၢ်ဖး, ဖျိအူတူသူလ့ၤလီၤ, ဖျိအူခွံသူလ့ၤလီၤ, အိၣ်ခိးသူလၢကတိၤဖး, ထဲဘဲန့ၣ်ဖးန့ၣ်သ့ၣ်လၢန့ၣ် နယီၤ နယီၤလ့လ့ ဖျိအူ ဖျိအူတူလူၤမုၢ် လူၤမုၢ်တြီၢ်ဖး လူၤမုၢ်တြီၢ်ဖး. ဖျိအူတူလူၤမုၢ်တြီၢ်ဖး, ဖျိအူခွံလူၤမုၢ်တြီၢ်ဖး. ဖျိအူ ဖျိအူတူဆူလၢ ဆူလၢလ့ၤလီၤ ဆူလၢလ့ၤလီၤ. ဖျိအူတူဆူလၢလ့ၤလီၤ, ဖျိအူခွံဆူလၢလ့ၤလီၤ. အိၣ်က့ၤ အိၣ်က့ၤဆူလူၤကၢ လူၤကၢတိၢ်ဖး လူၤကၢတိၢ်ဖး. အိၣ်က့ၤ သံလဲၤသံဘၣ်ကန့ၢ်ဖး စတိၤယဲဒၣ်လၢ မ့ၢ်ဖျ့ဃံးမံနံၤအိၣ်မုာ်, ဟဲလၢစံခွံထိမဲက့ၤလီၤဘျါ, ခွါဖိဧၢ ဟဲလီၤကျီဘၣ်နီၢ်ကျါ လၢလုၢ်စတိၤအယဲၢ်ဒီးအလုၢ် စံခွံထိမဲက့ၤလီၤဘျါ, ခွါဖိဧၢ ဟဲလီၤကျီဘၣ်နီၢ်ကျါ လၢလုၢ်မ့ၢ်ဖျ့ဃုမံန့ၣ်အိၣ်မုာ်, စံခွံထိမဲက့ၤလီၤဘျါ, ခွါဖိဧၢ ဟဲလီၤကျီဘၣ်နၤကျါ လၢယဲစတိၤအလုၢ်ဒီးအယဲၢ် စံခွံထိမဲက့ၤလီၤဘျါ, ခွါဖိဧၢ ဟဲလီၤကျီဘၣ်နီၢ်ကျါ ဟဲလၢယဲမ့ၢ်ဖျ့ဃုမံန့ၣ်အိၣ်ကဲ စံခွံထိမဲက့ၤလီၤဘျါ, ခွါဖိဧၢ ဟဲလီၤကျီဘၣ်နီၢ်ကျါ ဟဲနီၣ်တ့ၢ်မုၢ်ကၠီတ့ၢ်မုၢ်ဒီး စီၤရ့ရူၣ်ကွဲအီၤချၢၣ်ဖီ ဟဲလၢဒ်လဲၣ်ဒီးလၢထံက့ၤဖီလီၤလါ လၢမုၢ်ဒီးနီၣ်တ့ၢ်မုၢ်ကၠီတ့ၢ်မုၢ်ဒီး လဲၤဒီးလၢထံက့ၤဖီလီၤလါ လၢမုၢ်ဒီးစီၤရ့ရူၣ်ကွဲအီၤချၢၣ်ဖီ လဲၤဒီးလၢထံက့ၤဖီလီၤလါ လၢမုၢ်ကါနီၣ်တ့ၢ်မုၢ်ကၠီတ့ၢ်မုၢ်ကါ လဲၤဒီးလၢထံက့ၤဖီလီၤလါ လၢမုၢ်ကါစီၤရ့ရူၣ်ကွဲအီၤချၢၣ်ဖီ လဲၤဒီးလၢထံက့ၤဖီလီၤလါ နီၢ်အံၤအုကၠီမ့ၢ်ချိးလီၤ နကျဲယကျဲတဘိဃီ ဟဲလၢဒ်လဲၣ်ဒီးလၢထံက့ၤဖီလီၤလါ လၢချိးလီၤနီၢ်အံၤအုကၠီမ့ၢ်ချိးလီၤ လဲၤဒီးလၢထံက့ၤဖီလီၤလါ ကျိလီၤလဲၤဃိအကျဲတဘိဃီ လဲၤဒီးလဲၤထံၣ်က့ၤဖီလီၤလၢ လၢကျိက့နီၣ်အံၤအုၣ်ကၠီမ့ၢ်ကျိက့ လဲၤဒီးလဲၤထံၣ်က့ၤဖီလီၤလၢ လၢကျိက့လဲၤဃိအကျဲတဖးဒ့ လဲၤဒီးလဲၤထံၣ်က့ၤဖီလီၤလၢ အါဘဲဃံအါဘဲဃၢၤ ကသၢမမၢသၣ်မမၢ မ့ၢ်အါဘဲဃၢၤကူၣ်ဂဲၤ ကသၣ်အံၤမမၢလီၤဖဲ မ့ၢ်အါ မ့ၢ်အါ ဘဲဃံ ဘဲဃံ အါ ဘဲဃၢၤ ဃံ အါ ဘဲဃၢၤ မ့ၢ်အါ ဘဲဃံ အါ ဘဲဃၢၤ ကသၢမမၢသၣ်မမၢ မ့ၢ်အါ မ့ၢ်အါ ဘဲဃၢၤကူ ဃၢၤကူ အါဂဲၤ ဃၢၤကူ အါဂဲၤ မ့ၢ်အါ ဘဲဃၢၤကူ အါဂဲၤ ကသၣ်အံၤမမၢလီၤဖဲ အူထၢခွံလူၤဂိၢ်လူၤဂိၢ် ကသူၣ်မဖိထံမဖိယဲ အူထၢ အူထၢခွံလူၤဂိၢ်လူၤဂိၢ် လူၤဂိၢ် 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 အူထၢခွံလူၤဂိၢ်လူၤဂိၢ် ကသူၣ်မဖိထံမဖိ မ့ၢ်လံ မ့ၢ်လံ ဃၢလံဂဲၤ လံဂဲၤ လံဂိၢ် လံဂဲၤ လံဂိၢ် ศาลรัฐธรรมนูญเผยแพร่เอกสารข่าวระบุว่า สำนักงานศาลรัฐธรรมนูญแจ้งว่ามีการเผยแพร่คลิปและข่าวในสื่อสารมวลชนหลายช่องทาง อันเป็นการเท็จ บิดเบือนข้อเท็จจริงในกระบวนการไต่สวนของศาล กรณีการไต่สวนนางสาวแพทองธาร ชินวัตร นายกรัฐมนตรี ซึ่งเป็นลักษณะที่สร้างความเข้าใจผิดต่อสาธารณชน ก่อให้เกิดความเสียหายต่อศาลรัฐธรรมนูญ เข้าข่ายเป็นความผิดตามพระราชบัญญัติว่าด้วยการกระทำความผิดเกี่ยวกับคอมพิวเตอร์ พุทธศักราช 2550 และกฎหมายอื่นๆ ที่เกี่ยวข้อง และเข้าข่ายละเมิดอำนาจศาล ตามมาตรา 38 และมาตรา 39 แห่งพระราชบัญญัติประกอบรัฐธรรมนูญ ว่าด้วยวิธีพิจารณาของศาลรัฐธรรมนูญ พุทธศักราช 2561 และข้อ 10 และข้อ 11 ของข้อกำหนดศาลรัฐธรรมนูญ ว่าด้วยวิธีพิจาร